အဝဲသ့ၣ်မၤလိ citizen သ့ၣ် မနုၤ knowledge ဖိဒီးဖိမး, ယံာ်ထီၣ်ယံာ်ထီၣ်ဒီး ပှၤအိၣ်လၢ Australia ဒီး ကနၣ်ဝဲက့ဒီး အိၣ်လၢ Sweden Norway ဒီး အဝဲန့ၣ် မၤန့ၢ်တခီလဲၣ်က့, တဲနံၤတဲဟီၣ်ပှၤလီၤမး တမ့ၢ်လၢလီၤဆီသ့ၣ်. ခဲန့ၣ် နဒိဘၣ်မ့ၢ်ဝံၤလီၤန့ၣ် အဝဲကတုၤကဲက့ၤဝဲလီၤ. ပတုၤလၢပတသ့ၣ်ညါဘၣ် တၢ်ဖုတဂၤ, ပှၤကိးလၢဖုသီသံ, ပလဲၤဟးဘၣ်တုၤလၢအဟံၣ်, ပလဲၤဟးဘၣ်လၢအရူမးနီၤ, ဒ်န့ၣ်ဒ်န့ၣ်ဒီး ထံၣ်ဝဲလၢကျဲဒီး ဟဲက့ၤကိးလိာ်ပှၤညါလံ. အနီၢ်ကီၢ်တမ့ၢ်ဘၣ်, အနီၢ်ကီၢ်တမ့ၢ်ဘၣ် တၢ်မၤဝဲ, ယထံၣ်လၢ နရူကကျၢၢ်ဝဲၤဒၢးဒီး ယထံၣ်အီၤဒီး ယတဲယၤလဲၣ်, ထုးန့ၢ်ယသူၣ်ယသးမးနီၤ, ထုးန့ၢ်ယသူၣ်ယသးအဃိန့ၣ် ယဟဲကွဲလီၤပှၤညါန့ၣ်. ဒီးသရၣ်တဲပျၢ်အဝဲန့ၣ် နဝဲၤဒၢးတၢ်ဖံးအမၤတစဲးမး. ယဝဲၤဒၢးန့ၣ် တၢ်ခါန့ၣ် ပကိးဝဲဒၣ်လၢကညီမုၢ်ကျိၤဝဲၤကွာ် ကမံးတံာ်အဝဲၤဒၢး, မ့မ့ၢ်ဒ်သိးလၢပယီၤကျိာ်န့ၣ် ကရင် စီးပွားရေးကော်မတီရုံး, နမ့ၢ်ကနၣ်လၢမုၢ်ကျိၤဝဲၤကွာ်ဒီး စီးပွားရေးကော်မတီအရုံးန့ၣ် နမ့ၢ်ကနၣ်န့ၣ် နကဆိကမိၣ်လၢ ပှၤမၤမုၢ်ကျိၤဝဲၤကွာ် ပှၤမၤအီၣ်ကျိၣ်မၤအီၣ်စ့ တမ့ၢ်ဘၣ်. ခီဖျိလၢ တၢ်ဒုးတၢ်ယၤ လၢပခိၣ်ပနၢ်သ့ၣ်ဂဲၤစံးဂဲၤကတိၤလၢ ကတဲဝဲဒၣ် ထံတၢ်မုာ်တၢ်ခုၣ်ဖီခိၣ်န့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်မ့ၢ်ဂ့ၤ, ပှၤဒိၣ်ကျိၣ်ဒိၣ်စ့တဖၣ်မ့ၢ်ဂ့ၤ, ပှၤ crony ဘၣ်နီၤ တဖၣ်ဂ့ၤမ့ၢ်ဂ့ၤန့ၣ် ကနိးဘျၢလိာ်သးလၢ ကညီကီၢ်စဲၣ်ပူၤန့ၣ် အါအါဂီၢ်ဂီၢ်န့ၣ် ပထံၣ်ကၠိဘၣ်ဒီး ပဒီသဒၢက့ၤအီၤလၢ ကဘၣ်ဘျုးက့ၤဒၣ်ဝဲဒၣ်လၢပပှၤကလုာ်အဂီၢ်, ဒီးတကးဒံးဘၣ်န့ၣ် တၢ်လၢအကဘၣ်ဒိဘၣ်ထံးက့ၤဝဲဒၣ်လၢပဟီၣ်ခိၣ်ကပ့ၤ nature ဝဲန့ၣ် သုတအိၣ်တဂ့ၤအဂီၢ်န့ၣ် တၢ်တြီက့ၤအဝဲတခါ, ဒီးဒ်န့ၣ်အသိးလၢပပှၤကမျၢၢ်လၢ အဘၢၣ်စၢၤဒီးပဝဲဘၢၣ်စၢၤအီၤန့ၣ် ပဒီသဒၢန့ၣ် ပမၤန့ၢ်အီၤတၢ်ဒိၣ်ဒိၣ်မုၢ်မုၢ် ပဆီၣ်ထွဲအီၤမ့ၢ်တသ့ဘၣ်ဒၣ်လဲာ်န့ၣ် ပဒီသဒၢက့ၤန့ၢ်အီၤဒ်သိးလၢ အဝဲသ့ၣ်အကျီၢ်မ့ၢ်ဂ့ၤ, အဝဲသ့ၣ်အကၢမ့ၢ်ဂ့ၤ, အဝဲသ့ၣ်အစ့မ့ၢ်ဂ့ၤန့ၣ် သုတဆါန့ၢ်ဂ့ၤဘၣ် ပှၤဒိၣ်ကျိၣ်ဒိၣ်စ့တဖၣ်သ့န့ၣ်တဂ့ၤအဂီၢ် မ့ၢ်ဆါဘၣ်ဖုးအီၤန့ၣ် အပှ့ၤဒီးအကလံၤန့ၣ် ကကၢကၢလီၤသး ဒီးဒ်သိးပကဒီသဒၢက့ၤဒၣ် ဒ်န့ၣ်အသိး သုတမ့ၢ်ပှၤမၤနၢၤအီၤလၢကျိၣ်စ့တဂ့ၤအဂီၢ်, ဒီးဒ်န့ၣ်အသိးန့ၣ် ပဝဲဒၣ်ခီဖျိလၢ ပှၤလၢဟဲနုာ်ဘၣ်န့ၣ် ပှၤကခူၣ်ထူဧါ, ပှၤကခူၣ် rubber ဧါ, ပှၤကသူၣ်စံးအီဧါ, ပှၤကသူၣ်ဝဲဒၣ် တၢ်ဂုၤထီၣ်ပသီထီၣ်န့ၣ် ပှၤမၤသ့မ့ၢ်မ့ၢ်နထံၣ်ဧါ. အဃိန့ၣ် ကနုာ်လီၤလၢပဟီၣ်ကဝီၤပူၤလၢ ပပှၤအကျါဘျီန့ၣ် အဝဲကကဲထီၣ်ဘၣ်ဖုးလၢခံလၢ မုၢ်ကျိၤဝဲၤကွာ်န့ၣ် ပအဲၣ်ဒိးတဲလၢအမၤဂ့ၤနၤန့ၣ်ဂ့ၤဒီးအိၣ်မး, အမၤအၢနၤအိၣ်ယံာ်လီၤမး, လၢပပှၤကလုာ်အကျါန့ၣ် လၢကသ့န့ၣ် တၢ်ကူၣ်ဘၣ်ကူၣ်သ့လၢကမၤ business မး ပအဲၣ်ဒိးတဲလၢတၢ်တဖၣ်န့ၣ် တလဲၤထီၣ်လဲၤထီဘၣ်, အိၣ်ဒၣ်တခါလၢမၤအီၣ်မုၢ်ဆ့ၣ်မုၢ်ဂီၤ အဝဲ မၤသ့ဝဲဒၣ်ဒ်သိးလၢပတဲလၢမိၢ်ဘံၣ်ဘၣ် traditional ကန့ၣ်လီၤမး, အဃိန့ၣ်ကန့ၣ်မးနီၤ, အဃိတၢ်န့ၣ် ရူဝဲန့ၣ်ပအီၣ်လီၤမး. နအိးထီၣ်ဖးယံာ်လံဧါသရၣ်. အိၣ်နံၣ် 10 လံဧါဝဲ. နံၣ် 10 လံနီၤ, တၢ်အံၤပတၢ်ဃုသ့ၣ်ညါဖးစှၤညါနီၤ, မ့ၢ်ပတသ့ၣ်ညါဘၣ်နီၤ, လီၤမဲာ်ဆှးယံာ်နီၤ. လီၤဆှးဘၣ် မ့ၢ်ဘၣ်တၢ်န့ၣ် ပ network ယပလဲၣ်တအီတအိၣ်လိာ်သးဘၣ်ဟီ. အဂ့ၢ်ဖး အဝဲ စကစ အပှၤလဲၣ်. မ့ၢ်တဲတၢ်တဖှဲးဒုတမ့ၢ် စကစ အပှၤဘၣ်နီၤ, ပှၤထီဒါ စကစ, ပှၤထီဒါ စကစ, SAC နီၤ, SAC လၢမၤစၢၤတခါ, စကစ နသ့ၣ်ညါက့ၤဧါ. မ့ၢ်, ဒ်ကွၢ် ဒ်ကွၢ်န့ၣ် introduce ဝဲ ဒုးသ့ၣ်ညါဘၣ်လၢ နမံၤ နအိၣ်ဝဲဖဲလဲၣ် နတၢ်ကူၣ်ဘၣ်ကူၣ်သ့ တၢ်ဖံးတၢ်မၤမး. မ့ၢ်လံ, အဝဲဒၣ်ယမံၤလၢစီၤဆံး, အဝဲဒၣ်ယဟဲလၢသုးက့နွံ, ယပိာ်ထီၣ်ကၠိလၢဒဲကဝီၤပူၤ, ဒီးယလဲၤထီၣ်ကၠိလၢ စၢကဘူရံ, ဒီးဟဲက့ၤလီၤ မၤသကိးတၢ်ဒီးပဖဲ ဒဲကဝီၤတၢ်ကူၣ်ဘၣ်ကူၣ်သ့တပၤဃီ, ဒီးတနံၣ်ညါအံၤန့ၣ် ကဲကဒါက့ၤတၢ်အိၣ်သးတခါလၢပထံၣ်ဝဲဒၣ် ပတဲလၢအဘၣ်တီၤ COVID ပာ်က့ ခိၣ်ပာ်က့, ပှၤကညီဖိတၢ်အိၣ်သးတခါန့ၣ် ပထံၣ်န့ၢ်ကဒါက့ၤမူဒါဒီးတၢ်ဆဲးကျိးလၢပသရၣ်စးဒးမ့ၢ်နီၤ, ပ team leader မ့ၢ်နီၤ, ပ deputy ဟဲ, အဝဲန့ၣ် organize ဒၣ်ဝဲဒၣ် team တဖုလၢပက conduct ဝဲဒၣ် research ဒီးပက ဃုဃိထံၣ်သ့ၣ်ညါဝဲဒၣ်လၢကီၢ်ကညီကိးပူၤန့ၣ် အဝဲ business opportunity ဒီးပကဒုးလဲၤထီၣ်လဲၤထီဝဲဒၣ် ပ ပကမျၢၢ်ဖိအတၢ်အိၣ်မူတနံၤဂီၢ်တနံၤဂီၢ်န့ၣ် ကသ့ဒ်လဲၣ်. အဃိပစးထီၣ်ဝဲဒၣ်လၢပ project န့ၣ် အိၣ်ဒၣ်သၢဂၤမ့ၢ်နီၤ. အဝဲ ပမၤတၢ်မၤန့ၢ်ခံလါဘျဲၣ်ဘျဲၣ်ဒံးလီၤ. ပဃိထံၣ်သ့ၣ်ညါဝဲဒၣ်မ့ၢ်ဝဲဒၣ် မုၢ်ကျိၤဝဲၤကွာ် တမ့ၢ်လၢပကမၤအီၣ်စံးဘျီအံၤတမ့ၢ်ဘၣ်. လၢပပှၤကမျၢၢ်ဖိကဂဲၤဆၢထၢၣ်လၢကစၢ်ခီၣ်ကန့ၢ်ဂီၢ်န့ၣ် တၢ်သနူလၢပဘၣ်ဆီၣ်ထွဲန့ၣ် ကဲဝဲဒၣ် လၢမတၤတပာ်ခီလဲၣ်မး. ပကလဲၤဝဲဒၣ်လၢ technician လၢတၢ်ဆီၣ်ထွဲမၤစၢၤဝဲဒၣ်လၢ technique တပာ်ဃီ, မ့တမ့ၢ်တခီလၢ financial လၢကျိၣ်စ့တပာ်ဃီ, ပအိၣ်ဝဲဒၣ်န့ၣ် မ့မ့ၢ်ဝဲဒၣ်ကျဲလၢအဘၣ်ကတၢၢ်ကျဲတခါလဲၣ်မး. အဃိန့ၣ်န့ၣ် ပဃု research ပသၢဂၤအံၤ ဒီးလၢလီၤဆဲးဆဲးက့ၤန့ၣ် ပ team ပကိးဝဲဒၣ်လၢ ပတၢ်မၤလိခိၣ်သ့ၣ်န့ၣ် ကိးဝဲဒၣ်လၢ competitiveness study. So ပတဲလၢအဖုၣ်ကိာ်ဘိန့ၣ် တၢ်မၤလိလၢ ဃိထံၣ်သ့ၣ်ညါပဟီၣ်ကဝီၤအတၢ်ဂံၢ်ဆူၣ်ဘါဆူၣ် ပမၤပလဲၤဝဲဒၣ်ခဲခဲန့ၣ် တၢ်မၤလိခိၣ်သ့ၣ်အိၣ်ဝဲဒၣ်တၢ်သူၣ်တၢ်ဖျး, ကညီကီၢ်ကိးပူၤန့ၣ် တၢ်သူၣ်တၢ်ဖျးလၢ ပကဆှၢဟးထီၣ်ဝဲဒၣ်လၢကီၢ်ချၢသ့ၣ်တဖၣ်, မ့ၢ်အိၣ်တၢ်ဖိတၢ်လံၤမတၤသ့ၣ်တဖၣ်န့ၣ် စ့ၢ်ကီးဒီး ပမၤလိစ့ၢ်ကီးဝဲဒၣ်လၢ ဒ်သိးတၢ်အီၣ်တၢ်အီကလၢပှဲၤလၢကညီကီၢ်ပူၤအဂီၢ်န့ၣ် ဘၣ်ဆိကမိၣ်ဘၣ်မၤဆိမတၤဒ်သ့ၣ်တဖၣ်လဲၣ်. အဒိဘုသ့ၣ်တဖၣ်, ပဲသ့ၣ်တဖၣ်, အစ့ၢ်ကီးဒီး တၢ်ဘုၣ်အီၣ်ဘုၣ်အီ, ထိၣ်ဆီထိၣ်ကျီၢ်ပနၢ်သ့ၣ်တဖၣ်န့ၣ်မ့ၢ်နီၤ. အဃိ ပ project ဒ်န့ၣ်ခံလါလံ, ဒီး ဆူညါန့ၣ်န့ၣ်ကလဲၤတနံၣ်န့ၣ်မ့ၢ်နီၤ, တနံၣ် project န့ၣ်ကတုၤလၢခဲကတနံၣ် 2023 မ့ၢ်, အဃိ ပဆၢမုၢ်လၢ်နီၢ်ကီၢ်ကီၢ်လီၤ ပတၢ်မၤလိတခါအံၤ ကဘၣ်ဘျုးဘၣ်ဖှိၣ်ဝဲဒၣ်ပခိၣ်ပနၢ်အတၢ်ဆၢတဲာ် တကးစ့ၢ်တကးဒံးဘၣ် ကဘၣ်ဘျုးဘၣ်ဖှိၣ်ဝဲဒၣ်လၢပထံဖိကမျၢၢ်ဖိစ့ၢ်ကီးမ့ၢ်နီၤ. ဂ့ၤဒိၣ်မး, ဂ့ၤဒိၣ်မး တၢ်ဘျုး. ယကဝဲကိးလၢ စ့ကိလိနီၤ, ဒ်သိးသရၣ်စီၤဆံၣ်လီၤ ယဲယအိၣ်ဟဲလၢမဲၢ်လးဒဲကဝီၤ, ဒီးယဟဲမဲၢ်လးဒဲကဝီၤလၢ 2007, ဘၣ်ဆၣ်န့ၣ် ယဒ့ပီးလီၢ်ဒုးလၢသုးက့ယဲၢ်, သုးက့ယဲၢ်လၢကဲဝဲဒၣ်ဒၢၣ်လိၤကီၢ်ဆၣ်မ့ၢ်နီၤ, အဝဲ ဒီးမ့ၢ်တချုးလၢယဟဲဖဲအံၤဘၣ်န့ၣ် ကဲဝဲဒၣ်ယလဲၤမၤလိတၢ်လၢဘီကီးအံၤ, အဝဲဒုး အဘူးလီၤဘီကီးအံၤလၢမၤလိတၢ် စလးဘူရံ province မ့ၢ်, ယမၤလိတၢ်အီၤဒုးလၢ အဝဲဘီကီးပူၤလီၤ လၢ Bangkok University, လၢယ major ဒုးကဲဒၣ် communication arts, ဘၣ်ဆၣ်သနာ်က့န့ၣ် ယဟဲက့ၤမၤကဒါတၢ်ဖဲအံၤဘၣ်ဃးလၢအဝဲ economic မ့ၢ်နီၤ, နာ်က့န့ၣ် ယ project လၢအဝဲ communication art အဃိန့ၣ် ယ challenge ဒုးအိၣ်တစဲး ဘၣ်ဆၣ်သနာ်က့န့ၣ် အဂ့ၤလၢယဂီၢ်လၢ ယမၤလိဘၣ်တၢ်န့ၣ်ဒီဒူၣ်ညါဖဲ, အဃိန့ၣ် အဝဲ ဖဲဖဲအီၤဒုး ယ role အီၤဒုး ကဲဒၣ်ယမၤတၢ်န့ၣ် ကဲဒၣ်အဝဲ research associate ဘျီဒီး အကဲစ့ၢ်ကီး communication အဝဲ associate မ့ၢ် အဝဲယမၤစၢၤတၢ်ဘၣ်ဃးလၢ communication တကဲတမှဲၤလၢ တၢ်ဃ့ထီၣ်တၢ်မၤစၢၤအဖီခိၣ်နီၤ, မ့ၢ် ဒီးဝဲမ့ၢ်ဘၣ်ဃးလၢပတၢ်ဖံးတၢ်မၤဖဲဒုး ဒ်သိးသရၣ်စီၤဆံၣ်ဒုးတဲဒုးဖးလၢပှဲၤလံ, ပမၤတၢ်မၤသကိးတၢ်လီၤ, အဝဲ team support လၢအဝဲဟဲလၢအဝဲ အဟးဃၢၤသ့ၣ်အိၣ်က့ၤ, ပမ့ၢ်ယဲဒၣ်ဒုးအက့ၢ်ဒုးအအါမး အဃိန့ၣ် လၢ briefly ဒုး ပမၤတၢ်ဘၣ်ဃးလၢအဝဲမုၢ်ကျိၤဝဲၤကွာ် တၢ်ဃုထံၣ်သ့ၣ်ညါဘၣ်ဃးလၢကီၢ်ပူၤတၢ်အိၣ်သး ဘျီဒီး ဒ်သိးတဲန့ၣ် opportunity ဘျီတၢ်လၢပကမၤသ့အိၣ်မနုၤလဲၣ်မး, အဃိန့ၣ်တၢ်ပဃုထံၣ်သ့ၣ်ညါမ့ၢ်တၢ်တကျါမး, အန့ၣ်မ့ၢ်ဒ်န့ၣ်လီၤမး. တၢ်ဘျုးဖးဒိၣ်, တၢ်ဘျုးဖးဒိၣ်. ယမံၤလၢစၢသဘျ့မးနီၤ, အဝဲ ယၤနာ်က့ ပဝဲသၢဂၤဒ်သိးလီၤမး ပဟဲအိၣ်ဟဲလၢဒဲကဝီၤအံၤမး, ယၤနာ်က့အိၣ်ဘၣ်လၢဘဲကျိး, ဒီး ထီၣ်ဘဲကျိးလီၤန့ၣ် ယထီၣ်ဘၣ်ကၠိလၢသူၣ်မုၢ်ခံကၠိအံၤမး, လၢထံလီၤ ယလဲၤထီၣ်ကၠိယၤဒီး အဝဲသ့ၣ်တဲလီၤယၤ ယဖျိထီၣ်ကၠိလၢ Chiang Mai University မး, ယဖျိထီၣ်ကၠိလၢ social science major မး, အဝဲယသးစဲဒိၣ်ဘၣ်ဃးလၢ research မး, ဒီးပကတဲလၢတၢ်ဆိၣ်ဂ့ၤလီၤမး ပန့ၢ်တၢ်ဆဲးကျိးဒီးသရၣ်အစးဒါဒီး မၤသကိးဘၣ်တၢ်လၢဘၣ်ဃး research associate မး ခါန့ၣ် ပမၤဝဲဒၣ် ဒ်သိးဒီးသရၣ်စီၤဆ့ၣ်ဒီး စီၤဆ့ၣ်တဲဝဲဒၣ်လၢ ပမၤဘၣ်ဃး competitiveness study မး လၢဘၣ်ဃးလၢ ပပှၤကလုာ်တၢ်မၤအီၣ်မၤအီယၤ တၢ်လုၢ်အီၣ်သးသမူ အကျိၤအကျဲမးနီၤ ဒ်သိးဒီးအဝဲသ့ၣ်ကဆၢထၢၣ်လၢကစၢ်ဂီၢ်လီၤန့ၣ် အဝဲ အဒိ ပမၤခါန့ၣ်ဒီးဘၣ်ဃးလၢတၢ်သူၣ်တၢ်ဖျးသ့ၣ်တဖၣ်အံၤ ဘၣ်ဃးတၢ်ဘုဖီၣ်မၤညၣ်ဒီးမနုၤဒီး အဝဲပာ်မး အဃိန့ၣ် အဝဲသ့ၣ် ပကတဲလၢအဝဲသ့ၣ် product အဝဲသ့ၣ်တၢ်လၢမၤသ့ၣ်ဒ်န့ၣ်မးနီၤ ဒ်သိးဒီးအဝဲသ့ၣ်ညါကျိၤကျဲလၢ အဝဲ အကနၣ်လၢ market လၢအပတီၢ်တခါအဂီၢ်ဒီးအဝဲသ့ၣ် ကကဲထီၣ်တၢ်လုၢ်အီၣ်သးသမူလၢအဝဲသ့ၣ်အဂီၢ် ဆၢထၢၣ်ဝဲဒၣ်ဘၣ်ဃးလၢ sustainable development အဂီၢ်သ့ၣ်ဂီၢ်န့ၣ် ပမၤဝဲဒၣ်ခါန့ၣ်မးနီၤ. လီၤ အတၢ်တကဲအီၤဒီး အဝဲပမၤအဝဲ research သၢဂၤ လီၤန့ၣ်အဂၤအီၤဒီးပမၤစၢၤဝဲဒၣ်လၢ ရူဘၣ်ဃးလၢ economic committee ရူ အတၢ်လိၣ်ဖီခိၣ်န့ၣ် ပမၤစၢၤ ဆိကမိၣ်ဒီးတၢ်ဂ့ၢ်အဂၤဒ်န့ၣ်ဒီးဝဲ ပသရၣ်ခံဂၤဝဲသ့ၣ်တဲတၢ်လၢပှဲၤလၢာ်လံ. ယမံၤန့ၣ် စကဒါနီၤ, စကဒါနီၤန့ၣ်, ယမူဒါန့ၣ်မ့ၢ်ဝဲဒၣ် Deputy Head န့ၣ်, ပကိးဝဲဒၣ်လၢ ပရူန့ၣ် နာ်က့ကီၢ်လီၤဝါကျိာ်န့ၣ် ပကိးဝဲဒၣ် KECS, KNU Economic Committee Secretary မ့ၢ်နီၤ. ပရူန့ၣ် စးထီၣ်ဝဲဒၣ်လၢ 2000 နီၢ်ကီၢ်န့ၣ် 2012 အလီၢ်ခံမ့ၢ်နီၤ, စးထီၣ်လၢ NCA ဆၢကတီၢ်, နီၢ်ကီၢ်န့ၣ် တချုးလၢစးထီၣ်လၢ NCA ဆၢကတီၢ်ဘၣ်န့ၣ် စးထီၣ်ဆိဝဲဒၣ်လံ, နာ်က့စးထီၣ်လၢ 2015, 16 လီၤန့ၣ် ပထံၣ်ဝဲဒၣ်ခီဖျိလၢပှၤမၤဝဲဒၣ် peace process အဃိန့ၣ် ပထံၣ်ဝဲဒၣ် ကီၢ်ပူၤန့ၣ် ပကီၢ်သူလ့ၤဟီၣ်ကဝီၤမ့ၢ်နီၤ ပှၤဟဲမၤဝဲဒၣ်မုၢ်ကျိၤဝဲၤကွာ်တၢ်ဖံးတၢ်မၤအါမး, အဃိန့ၣ် ဒ်သိးပက ရဲၣ်ကျဲၤဝဲ ကနၢ်ပၢၢ်ထွဲဝဲ ပဒ်လဲၣ် ပၢပြးဝဲကသ့အဂီၢ်န့ၣ် ပဒုးအိၣ်ထီၣ်ဝဲဒၣ် KECS မ့ၢ်နီၤ, အဝဲ အိၣ်ဒီးကစၢ် economic policy ကကနနီၤလီၤ. တၢ်လၢ KECS န့ၣ် နီၢ်ကီၢ်န့ၣ် committee တဖုန့ၣ် ဘၣ်ထွဲလိာ်သးဒီး ဝဲၤကျိၤအိၣ်ဃုခါ, ကၠီသိး mining department နီၤ, အဝဲစဲးထးဝဲၤကျိၤ မုၢ်ဖီၣ်မၤညါ ကၠီသိးပကိးလၢ livestock and fishery မ့ၢ်နီၤ, လၢခံန့ၣ် ပၣ်ဃုာ်လၢ KAD, agriculture department, transportation department, လၢခံလီၤန့ၣ် ပၣ်ဃုာ်ဒီး mining မ့ၢ်ကန့ၣ် တဲတ့ mining နီၤ, စံးပှဲၤ အဃိန့ၣ် အဝဲဝဲၤကျိၤအိၣ်ဃုခါ, ဘၣ်မနုၤတၢ်သ့ၣ်တဖၣ်အံၤ အါတက့ၢ်လဲၤဘၣ်ထွဲလိာ်သးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤအဃိန့ၣ် ပဝဲၤကျိၤသ့ၣ်တဖၣ်န့ၣ် ပၣ်ဃုာ်မ့ၢ်နီၤ. ပရူန့ၣ် ကၠီသိးမ့ၢ်က ပတံၤပဒိၣ်သီသံၣ်တဲတ့ၢ်ဝဲအသိးန့ၣ်မ့ၢ်နီၤ, ကၠီသိးပကမၤ economic governance အဃိန့ၣ် ပဒုးအိၣ်ထီၣ်ဝဲ, နာ်သက့တၢ်လၢအဂၤလၢပိာ်ထွဲအခံန့ၣ်နီၤ, ကၠီသိးပကဒုးအိၣ်ထီၣ်ဒီး policy သ့ၣ်တဖၣ်, နမ့ၢ်မၤဝဲဒၣ်လၢ peace process အဖီခိၣ်န့ၣ် policy န့ၣ်အရ့ဒိၣ်, နမ့ၢ်တဲသကိးတၢ်လၢပယီၤန့ၣ် ဖဲန့ၣ်အဆၢကတီၢ်မ့ၢ်နီၤ, ခဲအံၤ SAC လီၢ်ခံအံၤ ပတၢ်တဲသကိးတအိၣ်လၢၤဘၣ်. နာ်က့ဖဲန့ၣ်အဆၢကတီၢ်န့ၣ် နကတဲဒၣ်လၢ အဝဲထံရူၢ်ကီၢ်သဲးတပၤ တၢ်ပၢတၢ်ပြးတပၤကသ့အဂီၢ်န့ၣ် ကဘၣ်အိၣ်ဒီး policy ဒ်ကီၢ်သူလ့ၤအီၤမ့ၢ်ဝဲဒၣ်ပဒိၣ်တဖုအသိးန့ၣ်မ့ၢ်နီၤ, ပဘၣ်ဒုးဆၢထၢၣ်ဝဲဒၣ်လၢ policy အဖီခိၣ်လီၤ. အဃိန့ၣ် policy လၢ ပဘၣ်ကွဲးသ့ၣ်တဖၣ်န့ၣ် ပရူန့ၣ် ဒုးအိၣ်ထီၣ်ဝဲဒၣ် coordination မ့ၢ်နီၤ, အဝဲဝဲၤကျိၤသ့ၣ်တဖၣ်န့ၣ် ပပာ်ဖှိၣ်ဒီး ပကွဲးဂ့ၤဝဲဒၣ် policy သ့ၣ်တဖၣ်. အဃိန့ၣ် တၢ်မၤတခါလၢအရ့ဒိၣ်လၢပဂီၢ်မ့ၢ်နီၤ, မ့ၢ်တၢ်တခါ ကၠီသိးမ့ၢ်ကဒ့ဖိသ့ၣ်တဲဝဲဒၣ်လၢ competitiveness study ဘၣ်မနုၤဃိန့ၣ် ပထံၣ်ဝဲဒၣ်လၢ COVID ဝံၤအလီၢ်ခံန့ၣ် COVID က့ၤ coups က့ၤ climate change က့ၤနီၤ, တၢ်ပကိးလၢ C သၢဖျၢၣ်န့ၣ် လဲၤမၤဘၣ်ဒိဝဲဒၣ်ပပှၤကလုာ်ပထံဖိကီၢ်ဖိအါမး. အဃိန့ၣ် ပ recovery period န့ၣ်မ့ၢ်နီၤ, အဝဲတၢ်ဝံၤဒီးပသီထီၣ် မ့တမ့ၢ်ဘၣ်န့ၣ် ကမၤဘျါက့ၤဝဲဒၣ် ထံဖိကီၢ်ဖိတၢ်ဘၣ်ဒိဘၣ်ထံးလၢ ဘၣ်ထွဲဒီးမုၢ်ကျိၤဝဲၤကွာ်တၢ်ဖံးတၢ်မၤသ့ၣ်တဖၣ်န့ၣ် အဖီခိၣ်မ့ၢ်နီၤ, ကသ့အဂီၢ်န့ၣ် ပကတဲာ်ကတီၤဆိဘၣ်စၢၤ, ပဟီၣ်ကဝီၤန့ၣ် မနုၤဟးထီၣ်လဲၣ်, တၢ်ဆၣ်ဖိကီၢ်ဖိမ့ၢ်ဂ့ၤ, တၢ်သူၣ်တၢ်ဖျးလၢ တၢ်မူတၢ်ဘိမ့ၢ်ဂ့ၤ, လၢခံတခါန့ၣ် ပကိးလၢ service န့ၣ် ပၣ်ဃုာ်နီၤ, တမ့ၢ်ထဲတၢ်မူတၢ်ဘိဒီးဆၣ်ဖိကီၢ်ဖိဘၣ်. အဃိန့ၣ် မနုၤသ့ၣ်တဖၣ်န့ၣ် မၤသဖီထီၣ်ကပၤကသ့လၢအဂီၢ်မ့ၢ်နီၤ, အဝဲသ့ၣ်ဃုဆိမၤလိသ့သးတခါ. လၢခံတခါန့ၣ် ခဲအံၤန့ၣ် ပမၤဝဲဒၣ်တၢ်ဖံးတၢ်မၤလၢအဒိၣ်ကတၢၢ်န့ၣ် အိၣ်ဒၣ်ခံခါသၢခါမ့ၢ်နီၤ, ကီၢ်သူလ့ၤပူၤ တၢ်ပၢတၢ်ပြးလၢ economic မုၢ်ကျိၤဝဲၤကွာ်တၢ်ဖံးတၢ်မၤတဖၣ်န့ၣ် တၢ်ပၢတၢ်ပြးန့ၣ် ပမၤဆူၣ်ထီၣ်ဝဲဒၣ်ပဂံၢ်ပဘါ လၢညါန့ၣ်ဒုး လဲၤဝဲဒၣ်လၢကီၢ်သူလ့ၤတၢ်ပၢအဝဲ တၢ်ပၢဆှၢအဖီခိၣ်ဒီးလဲၤဝဲ က့ၢ်ဂီၤတခါ ခဲအံၤ ဒ်သိးပမ့ၢ်ဝဲဒၣ်ပဒိၣ်တဖုအသိးန့ၣ် ပဒုးအိၣ်ထီၣ်ဝဲဒၣ် ပမၤဆူၣ်ထီၣ်ဝဲဒၣ် တၢ်ပၢတၢ်ပြးမ့ၢ်နီၤ. လၢခံတခါန့ၣ် ပကိးဝဲဒၣ်လၢ household survey, ပကိးလၢ economic, social economic household survey မ့ၢ်ဝဲဒၣ် ဟံၣ်တဖျၢၣ်ဘၣ်တဖျၢၣ်န့ၣ် အဝဲသ့ၣ်အိၣ်မူဒ်လဲၣ်, တၢ်ကီတၢ်ခဲမနုၤသ့ၣ်တဖၣ်အိၣ်လဲၣ် တၢ်သ့ၣ်တဖၣ်န့ၣ် ပဃုသ့ၣ်ညါဝဲဒၣ် survey ဖးဒိၣ်တခါ, ကီၢ်သူလ့ၤပူၤန့ၣ် တမၤဘၣ်နီတဘျီဘၣ်. ထံကီၢ်လၢအဒိၣ်ကျါန့ၣ် အါတက့ၢ်မၤဝဲ 5 နံၣ်တဘျီ, တနီၤနီၤမၤဝဲဒၣ် 3 နံၣ်တဘျီ, တနီၤမၤဝဲ 7 နံၣ်တဘျီ. မ့ၢ်ကီၢ်သူလ့ၤပူၤန့ၣ် ပတဃုသ့ၣ်ညါဃိထံၣ်ဘၣ်နီတဘျီဘၣ်. အဃိန့ၣ် ပမၤထီၣ်ဝဲဒၣ်တၢ်တခါန့ၣ် ကကဲဘျုးဝဲဒၣ်ပခိၣ်ပနၢ်လၢကစဲးတဲာ်ဝဲဒၣ် ဒီးကဒုးအိၣ်ဒီး policy သ့ၣ်တဖၣ်လၢအကြၢးအဘၣ်, ကဟ့ၣ်သဆၣ်ထီၣ်ဝဲဒၣ်ပထံဖိကီၢ်ဖိလၢ တၢ်ကမၤတၢ်ကဖီထီၣ်က့ၤ အဝဲသ့ၣ်တၢ်အိၣ်မူကသ့အဂီၢ်မ့ၢ်နီၤ အဝဲသ့ၣ်မၤဝဲ. မ့ၢ်ဆိကမိၣ်ဒုး ရူတၢ်ဖံးတၢ်ဘၣ်ဒုး ဆိကမိၣ်လီၤစဲအိၣ်ဝဲထဲထဲအံၤလီၤမ့ၢ်နီၤ. ယစံးဘျုးဘၣ်ပဒိၣ်သီသံးဒီးအ staff သ့ၣ်တဖၣ်လၢအဟ့ၣ်ယၤတၢ်ခွဲးတၢ်ယာ် ဒီးတူၢ်လိာ်ခီဆၢပှၤလၢအဝဲသ့ၣ်အဝဲၢ်ဒၢပူၤ လၢအတၢ်ဖံးတၢ်မၤအါအကျါဒၣ်လဲာ် စံးဆၢဝဲဒၣ်ပတၢ်သံကွၢ်သ့ၣ်တဖၣ်အဃိ တၢ်ဘျုးဒိၣ်မး ဒီးဒ်သုနၢ်ဟူအသိး အဝဲသ့ၣ်အတၢ်ဖံးတၢ်မၤမ့ၢ်တၢ်လၢအဂ့ၤဝဲဒၣ်ဒိၣ်မး လၢပထံလီၢ်ကီၢ်ပူၤ မုၢ်ကျိၤဝဲၤကွာ်တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်လီၤ. တၢ်ဒုးတၢ်ယၤ ဒီးတၢ်တမုာ်တခုဒ်အဆၢကတီၢ်လၢအလဲၣ် အဝဲသ့ၣ်တပတုာ်ဝဲဘၣ်, အဝဲသ့ၣ်အိၣ်ဝဲဒၣ်ဒီးတၢ်မုၢ်လၢ် လၢကမၤဒိၣ်ထီၣ်လဲၢ်ထီၣ်ဝဲဒၣ်မုၢ်ကျိၤဝဲၤကွာ်န့ၣ်လီၤ. ဒီးသးစၢ်သ့ၣ်တဖၣ်အံၤမ့ၢ်စ့ၢ်ကီးပှၤသ့ၣ်တဖၣ်လၢကူၣ်ဘၣ်ကူၣ်သ့ အဃိသတးန့ၣ် ပထံၣ်ဘၣ်ဝဲဒၣ်အဝဲသ့ၣ်ဟဲက့ၤမၤသကိးက့ၤတၢ်လၢအထံကီၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်ဒ်န့ၣ် မ့ၢ်တၢ်သးခုဖးဒိၣ်န့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး သုက share ဟ့ၣ်ခီဟ့ၣ်နီၤဝဲဒၣ် video ဝဲအံၤ ဒ်သိးပှၤအါဂၤကထံၣ်ဘၣ်အဝဲသ့ၣ်အတၢ်မၤန့ၣ်လီၤ.